ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. မ့ၢ်တဲတၢ်ထံတၢ်တီ ဒီး အဝဲတၢ်စူၢ်တၢ်နာ်လၢပနာ်အီၤနီၤ, ဒီးခံဘျီတီၢ်န့ၣ် ပစံးဘျုးဘၣ်ပ သရၣ်ကၠိခိၣ် ဒီးပှၤမၤသကိးတၢ် သရၣ်သရၣ်မုၣ်ကိးဂၤ, ဒီးပစံးဘျုးဘၣ်ဝဲဒၣ်ပမၤသကိးတၢ်လၢ အဝဲကရူၢ် ဒီးလၢသုးရ့ၣ် ဒီးလၢကီၢ်ဆၣ်, အဝဲန့ၣ်ခဲန့ၣ်လၢပဝဲဒၣ်ခၢၣ်သးန့ၣ် အဝဲပၣ်ဃုာ်ဝဲနီၤ, အဝဲန့ၣ်ပစံးဘျုးဘၣ်လၢပကွဲးလိာ်သးဒီး အဝဲန့ၣ်ပပိာ်ထီၣ်လၢခံပဟဲနီၤ, ဒီးပစံးဘျုးဘၣ် အဝဲသုဝဲပှၤကၠိဖိမုၣ်ခွါနီၤ ကိးဂၤဒဲးနီၤ, လၢပထံၣ်ဘၣ်သုလၢ နၣ်ရံၣ်ဆၢကတီၢ်ဝဲအံၤ လၢသုမၤလိဘၣ်တၢ် သုမၤလိတၢ်လၢ ထံသဲလ့ကၠိ, ဒီးခဲအံၤန့ၣ် သုအိၣ်ဒီး အဝဲန့ၣ်တၢ် ပတဲတၢ်မဲာ်စီၣ်နါစီၣ် ဒီးတကးဒံးဘၣ် ယထံၣ်လၢ ကိးဂၤဒဲးဃၣ်ဃၣ်န့ၣ် ကိးဂၤဒဲးလီၤမး အဝဲန့ၣ် အံးထီၣ်ဝဲဒၣ် အဝဲတၢ်ကွဲးဘိဒီးလံာ် အဝဲန့ၣ်မ့ၢ်ဒၣ်တၢ်လၢ အလီၤနုၢ်ဂံၢ်နုၢ်ဘါလီၤ. စံးဘျုးဘၣ်ဆိဒီးနီၤ, လၢတဟါညါဒုးသုဝဲနာ်က့ဒီး သုတသ့ၣ်ညါဆိဘၣ်, ဒီးဝဲနာ်က့ဒီးပတသ့ၣ်ညါလၢပကဟဲတုၤဖဲအံၤဘၣ်. အဝဲန့ၣ် သုတဆိကမိၣ်လၢသုကထံၣ်ဘၣ်ပှၤဒီး လၢတဟါညါအံၤန့ၣ် ပဝဲခိၣ်နၢ်လၢပကဟဲအိၣ်ပိာ်သုန့ၣ် သုတဆိကမိၣ်ဘၣ်. သရၣ်သရၣ်မုၣ်နာ်ဆိကမိၣ်ဘၣ်, ဒီးဝဲနာ်ပတဆိကမိၣ်က့ဘၣ်. အဃိန့ၣ် တၢ်လၢ အမၤအသးလၢ အကဲဝဲဒၣ်တၢ်လၢအကြၢး တၢ်လၢ ပမ့ၢ်တဲ တၢ်ခွဲးတၢ်ယာ်မ့ၢ်နီၤ, တၢ်ခွဲးတၢ်ယာ်အဃိန့ၣ်ဒီး ပဟဲထံၣ်လိာ်ဘၣ်ပသး, တဂီၤညါအံၤန့ၣ် ပအိၣ်ဒီးပတၢ်ရဲၣ်တၢ်ကျဲၤ တနံၤညါအံၤ ပလဲၤတုၤလၢကျဲမုၢ်ခိၣ်, ပှၤဒီးသုးရ့ၣ်ခိၣ်, လဲၤတုၤလၢကျဲမုၢ်ခိၣ်ဝံၤပဟဲက့ၤ, လီၤဒီး ကရူၢ်ကီၢ်ဒီးယဆ့ပာ်လၢယတၢ် ပကဟဲထံၣ်နၤဖဲနိၣ်ဂီၤန့ၣ်, လီၤဒီးယဟဲလီၤတုၤဖဲလီၤယတၢ် ပကလဲၤလီၤကွၢ်ညီကျဲတဘိ, မ့ၢ်အဝဲန့ၣ် အလီၢ်အိၣ်သပှၢ်တၢၢ်လၢပကဘၣ်ထံၣ်လိာ်ပသး, ဒီးအဝဲဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်ဒီးလၢပှၤမၤတၢ်သ့ၣ်တဖၣ်, အဃိန့ၣ် ပှၤမၤတၢ်န့ၣ် ပဝဲသူၣ်ဘီၣ်သးစၢ် ပမၤတၢ်လၢကၠိသရၣ်မ့ၢ်ဂ့ၤ, ဒီးလၢကၠိဖိမုၣ်ခွါမ့ၢ်ဂ့ၤ, ကၠိသရၣ်သရၣ်မုၣ်မ့ၢ်ဂ့ၤ, တၢ်ခဲလၢာ်န့ၣ် ပမ့ၢ်တဲန့ၣ် ပတအိၣ်ဒီးထံသဘျ့ကီၢ်သဘျ့ဒံးဘၣ်. ဒီးပအိၣ်ဒီးထံသဘျ့ကီၢ်သဘျ့ဒၣ်လဲာ်န့ၣ် အလီၢ်အိၣ်လၢတၢ်မၤန့ၣ်မ့ၢ်ဒၣ် ပှၤတဝီအတၢ်မၤမ့ၢ်ဂ့ၤ, အဝဲန့ၣ်တၢ်ဘျးစဲလိာ်သးလီၤမ့ၢ်နီၤ. ဝဲပမၤလၢဒုးယၤတၢ်မၤနာ်က့န့ၣ် မ့ၢ်ကွၢ်ဒ်သိး ပှၤဂ့ၢ်ဝီတၢ်မၤန့ၣ် ဘျးစဲဃုာ်ခဲလၢာ်လီၤ. အဃိန့ၣ် ပမ့ၢ်ပှၤတဒူၣ်ဃီတထၢဃီလီၤ တၢ်ဘျးဒ့ဘျးလၢ်လိာ်သးခဲလၢာ်လီၤ. ဒီးပၢၢ်ဒၣ်လဲာ်လၢပတဲတသ့ဘၣ် အယၤအကျါဒီဒူၣ်န့ၣ် ခါဆူညါန့ၣ် ဘၣ်သ့ၣ်သ့ၣ်ကကဲဘၣ်သုး ကဘၣ်ကဲသုးမ့ၢ်နီၤ, ကဘၣ်ကဲသုးန့ၣ် ပအိၣ်ဒီဒူၣ်, ဒီးကဘၣ်မၤတၢ်ဘၣ်သ့ၣ်သ့ၣ်ဆူညါန့ၣ် ကကဲထီၣ်သုး ကကဲထီၣ်ခိၣ်နၢ် လၢသုးခိၣ်ကအိၣ်ဝဲ, ဒီးတနီၤကျါဘၣ်သ့ၣ်သ့ၣ်ကကဲထီၣ်ဝဲဒၣ် လၢတၢ်ပၢတၢ်ပြးပၤ လၢတၢ်ပၢတၢ်ပြးခိၣ်နၢ်န့ၣ်ကအိၣ်ဝဲ, အဝဲန့ၣ် အလီၢ်အိၣ်လၢ ပဘၣ်ထံၣ်လိာ်သးဒီး ဒ်သိးပသရၣ်ကၠိခိၣ်တဲမူကိးန့ၣ် ခဲကိးဒီးတၢ်သံကွၢ်မ့ၢ်အိၣ်န့ၣ် သုသံကွၢ်, တလိၣ်ပျံၤဘၣ် တလိၣ်ယီၢ်ဘၣ် တလိၣ်သုးဘၣ်, ဒီးတၢ်ခဲလၢာ်န့ၣ် ပှၤဟီၣ်ခိၣ်ဖိခဲလၢာ်န့ၣ် အသ့တလၢာ်ဘၣ်တလၢာ်ဘၣ်. တၢ်သံကွၢ်လၢသုသံကွၢ်န့ၣ် ပစံးဆၢသုမ့ၢ်တဘၣ်ဘၣ်ဒီး ပတဲလၢတဘၣ်ဘၣ်လီၤ. ပစံးဆၢသုမ့ၢ်ဘၣ်ဒီး ပတဲလၢဘၣ်လီၤ. အဝဲန့ၣ်တၢ်ခဲလၢာ်န့ၣ် ပှၤကိးဂၤဒဲးန့ၣ် အသ့တၢ်လၢာ် အဘၣ်တၢ်လၢာ်တအိၣ်နီတဂၤဘၣ်. အဝဲန့ၣ်ပအဲၣ်ဒိးတဲယၤန့ၣ် ထိၣ်သူလၢအလီၢ် ဆီဝါလၢအလီၢ်န့ၣ် ပှၤကိးဂၤဒဲးန့ၣ် အိၣ်ဒီးတၢ်ခွဲးတၢ်ယာ် ပှၤကိးဂၤဒဲးအိၣ်ဒီးလုၢ်ပှ့ၤကိးဂၤဒဲးလီၤ. ပအဲၣ်ဒိးတဲယၤန့ၣ် သုဝဲန့ၣ် သုမ့ၢ်ပှၤလၢအရ့ဒိၣ်အကါဒိၣ် အဝဲန့ၣ်ပအိၣ်ဒီးလုၢ်ပှ့ၤကိးဂၤဒဲးလီၤ. ဒီးအပူၤကွံာ်န့ၣ် အဝဲ လၢ ယတၢ်မံအိၣ် လၢယကဟးအိၣ်ကိးကၠိတဖျၢၣ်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  ကၠိန့ၣ် အဝဲန့ၣ် ထီဘိန့ၣ် လၢညါန့ၣ် ယအိၣ်လၢသုးရ့ၣ်ပူၤနာ်က့န့ၣ် အဝဲန့ၣ် ကၠိန့ၣ် ယမ့ၢ်ချုးန့ၣ် ယဟဲဟးလီၤ ယဟးအိၣ်ကိးကၠိ. လၢအပူၤကွံာ်န့ၣ် ဘၣ်သ့ၣ်သ့ၣ်ပှၤနီၢ်ကျါန့ၣ် မ့ၢ်ပာ်သူၣ်ပာ်သးကထံၣ်ဘၣ်ယၤ လၢအပူၤကွံာ်န့ၣ် ပဟးကၠိ ပဟးလၢဟီၣ်ဝီၤ ဒီး လၢပဟီၣ်ကဝီၤမ့ၢ်နီၤ ဒီတဘ့ၣ်န့ၣ်, ဒီးအဃိန့ၣ် ခဲအံၤန့ၣ် ခီဖျိလၢတၢ်အိၣ်သးကပၤပၤန့ၣ် ပပာ်လီၤဃာ်ဖျဲယၤန့ၣ် ပပာ်လီၤတချုးဘၣ်. ဒီးအပူၤကွံာ်န့ၣ် ဒ်သိးဝီမုၢ်ကၠိဧါ မၤလ့လၢကၠိဧါ အဝဲန့ၣ်ပလဲၤဟး ဒီးကၠိအိၣ်တဘျုးဖျၢၣ်ဒံး. အဃိန့ၣ် တၢ်ရဲၣ်တၢ်ကျဲၤအိၣ် ပတၢ်မံအိၣ် နာ်က့ဒီး ခီဖျိလၢတၢ်အိၣ်သးကပၤပၤ အဲၣ်ဒိးတဲယၤန့ၣ်လီၤ. အဂၤထံၣ်န့ၣ် အဝဲန့ၣ် ယဆိကမိၣ်လၢသုကဖးဘၣ်ဒီးဟီ အဝဲန့ၣ် တၢ်ဒိဖိလီၤ. အဝဲန့ၣ် ပတဲတချုးလၢ အဝဲဒၣ် တၢ်ခံးဘၣ်မ့ၢ်နီၤ, တချုးလၢတၢ်ခံးဘၣ်န့ၣ် ပဘၣ်ဒွဲၣ်ထီၣ် မ့ၣ်အူဒၢဧါ, ဆိကမိၣ်တၢ်ဒိဖိန့ၣ် သုကဖးဘၣ်လီၤ. အဝဲန့ၣ် ပအဲၣ်ဒိးတဲခီဖျိလၢ အဝဲန့ၣ်တၢ်တခါဂ့ၤတခါဂ့ၤမ့ၢ်နီၤ, တခါတခါဂ့ၤန့ၣ် အဃိန့ၣ် ပဘၣ်မၤဆိတၢ်နီၤ, ပဘၣ်မၤဆိတၢ် ပဘၣ်တဲာ်တီၤဆိတၢ် ပအဲၣ်ဒိးတဲယၤန့ၣ်. အဃိန့ၣ် ပဘၣ်တီၤဆိတၢ် ပဘၣ်မၤဆိတၢ်န့ၣ် ဒ်လဲၣ်န့ၣ် နီၣ်ဂံၢ် 1 တထံၣ် တၢ်ကူၣ်ဘၣ်ကူၣ်သ့, သု သုကကဲထီၣ်ခိၣ်နၢ်တဂၤ, သုကကဲထီၣ်သရၣ်တဂၤ, သုကကဲထီၣ်တၢ်ပၢတၢ်ပြးခိၣ်နၢ်တဂၤ, သုမ့ၢ်တအိၣ်ဒီးတၢ်သ့တၢ်ဘၣ်တၢ်ကူၣ်ဘၣ်ကူၣ်သ့ဘၣ်န့ၣ် အဝဲန့ၣ်လ့ၤတက့ၤသုမၤတၢ်တသ့ဘၣ်. မ့ၢ်ဧါ. အဃိန့ၣ် သုကဘၣ်တီၤဆိသး, အဝဲန့ၣ်အဲၣ်ဒိးတဲ. အဃိန့ၣ် ဒ်န့ၣ်အသိးန့ၣ် သုကဘၣ်ကတီၤဆိသး လၢတၢ်ဂ့ၢ်မနုၤလဲၣ်. မ့မ့ၢ်ခဲဒုး သုကဘၣ်ထီၣ်ကၠိလီၤ. သုကဘၣ်ထီၣ်ကၠိ သုကဘၣ်မၤလိတၢ်, ဒီးပမၤလိတၢ်န့ၣ် ယထံၣ်အိၣ်ဒီဒူၣ်လီၤ. အန့ၣ် ပှၤဖိသၣ်လၢအအိၣ်ဒီးယၤနီၤ, အအိၣ်ဒီးယၤ အပူၤကွံာ်န့ၣ် ပတဲအသးကါလီၤ အရဲၣ်ထဲသိးသုလီၤ. အဝဲတမ့ၢ်လၢပတဟ့ၣ်ဂံၢ်ဟ့ၣ်ဘါဘၣ်. ပှၤ ပထံၣ်ဘၣ် ပပှၤကလုာ်န့ၣ် အိၣ်အမျိုးမျိုးန့ၣ်ဧါ. အဝဲန့ၣ်သးကါလီၤဝဲလီၤန့ၣ် ပဆှၢအီၤလၢကၠိ, အဝဲထီၣ်ကၠိတကုာ်ကျီ, အဝဲ အအံၤန့ၣ် တနံၣ်ညါန့ၣ် သၢဂၤ, အဝဲန့ၣ် တထီၣ်လၢကၠိဘၣ်မ့ၢ်နီၤ. အဃိန့ၣ် ယမ့ၢ်တဲန့ၣ် ယဲန့ၣ် လၢညါယအဲၣ်ဒိးထီၣ်ကၠိ, ယအဲၣ်ဒိးထီၣ်ကၠိန့ၣ် တၢ်ကိၢ်ခါကၠိပျၢ်န့ၣ် ယဟဲက့ၤလၢအဝဲဒၣ် ပတဲနီၤ ပဘၣ်ကဲသုးပသ့ၣ်ညါလံညါ, ပဘၣ်ကဲသုးပသ့ၣ်ညါလံန့ၣ် ပကတီၤဆိသးလၢ ဟါ ယမ့ၢ်ကဲသုးန့ၣ် ယတုၤတၢ်ကသ့, ဒီးယကသ့ၣ်ညါတၢ်ဘံၣ်တၢ်ဘၢဘၣ် ယဒီဒၢလီၤသးကသ့, ဒီးယကမ့ၢ်ပှၤလၢပတဲယၤလဲၣ်, အဝဲဒၣ်ပတဲလၢ တၢ်မၤအပူၤကကဲထီၣ်တၢ်လၢ အဝဲဒၣ် ပမၤလံဘျီန့ၣ် ပကဲသုးလံ, ပခးပယီၤဂ့ၤ ပဒုးပယီၤဂ့ၤ, ဒီးပကပတီခိၣ်ရိၣ်မဲဒၣ်ဂ့ၤ တၢ်ဝဲန့ၣ် တၢ်နၢ်ပၢၢ်ကသ့ၣ်ညါဆိကအိၣ်ဆိအဂီၢ်န့ၣ် ယတၢ်ထံၣ်ယၤန့ၣ်, ယတၢ်ထံၣ်ယၤန့ၣ်အဃိန့ၣ် တၢ်ကိၢ်ခါကၠိပျၢ်န့ၣ် ယဟဲက့ၤဟးဖဲန့ၣ်ခါ အဝဲပသုးခိၣ်လၢဘိၣ်မူန့ၣ် အဝဲအိၣ်လၢ အဝဲဒၣ်ဖီခံဖီလိၤသ့ၣ်တဖၣ်န့ၣ်, ဒီးယဟဲက့ၤဟးလၢအအိၣ်န့ၣ် ယဟဲက့ၤဟးလၢအအိၣ်လီၤ, နံၣ်ဘၣ်ဒီးယဟဲက့ၤမး တၢ်ကိၢ်ခါဖဲန့ၣ် ပတဲအူသူၣ်ထၣ်နၤသ့ၣ်, ဒီးဖဲ ခီပိာ်နၤသ့ၣ်ဖဲန့ၣ် ဒုၣ်ဒါဟူးဂဲၤဆူမးဘျီန့ၣ် တၢ်ကိၢ်ခါန့ၣ် ပလဲၤအိၣ်လၢပှၤသုးဖိကျါန့ၣ်, ပလဲၤအိၣ်လၢပှၤသုးဖိကျါန့ၣ် အဝဲယမၤယၤန့ၣ် ယထံၣ်ဆိ အဝဲန့ၣ်မ့ၢ်ဒၣ် ဆူညါန့ၣ် ယမ့ၢ်မၤတၢ်ဝဲန့ၣ် ယကဘၣ်နၢ်ပၢၢ်တၢ်ဝဲန့ၣ် ယကဘၣ်သ့ၣ်ညါတၢ်ဝဲန့ၣ် ဒ်န့ၣ်အသိးဒီး ယဟဲက့ၤအိၣ်လၢပှၤကျါ, ဘျီဒီးမၤလၢခံတနံၣ်လီၤ ယတပာ်သးယံာ်ဘၣ် ကၠိပျၢ်လီၤ ယဟဲက့ၤ, ယဟဲက့ၤလီၤ, အဝဲန့ၣ် ပဒွးလၢပဟးလိာ်ကွဲယါန့ၣ်လီၤမး ပဟးဒီး ပမၤနၢ်ပၢၢ်အီၤသးကွ့ၢ်ကွ့ၢ်, ဘျီန့ၣ် တဲဖိယဖိနူန့ၣ် ဆှၢထီၣ်ယၤ လၢအဝဲတၢ်မၤလိ ဖဲန့ၣ်ခါ သုးရ့ၣ်ခိၣ်အံၤ အဝဲကဲသုးခိၣ်ယီၤ လၢသုးရ့ၣ်တယၤခံန့ၣ် အိၣ်ဒံးလၢဒ့မုၢ်နိၣ်လီၤ ဖဲန့ၣ်ခါ တမ့ၢ်ဟဲပျီလီၤလၢအဝဲဘၣ် လၢ ဘုလိၤကျိဒံးဘၣ်. ဘျီန့ၣ် အဝဲတဲယၤ နလဲၤထီၣ်တၢ်မၤလိတခါန့ၣ် တဲဝဲတၢ်မၤလိန့ၣ် အဝဲ 27 လီၤမး တဲယၤ 27 လီၤမး, ဂ့ၤလၢနဂီၢ်လီၤ. ယတဲအီၤ မ့ၢ်ယၤယကလဲၤ, ပလဲၤလီၤ, တုၤလီၤပလဲၤလီၤ ပထီၣ်လီၤ ပှၤပဲထီၣ်ယၤလၢခိၣ်နၢ်ဖိန့ၣ်, ပဲထီၣ်ခိၣ်နၢ်ဖိလီၤ တုၤလီၤ ယသးတမံဘၣ်န့ၣ် ယတဲလၢယအိၣ်ဒံးကၠိဒီး ဘၣ်မနုၤဃိလဲၣ်န့ၣ် ဒီးပထီၣ်ခိၣ်နၢ်ဖိလီၤဒီး ကၠိထီၣ်တလၢာ်ဒီး တၢ်ကၠိခါလံ, လီၤဒီးပဟဲက့ၤလီၤဒုးပျ့ၤလၢဒ့မုၢ်နိၣ်န့ၣ် ဖဲအဝဲလါအီကူးန့ၣ် အဝဲလီၤတလၢကၠီလံတလိၣ်ဘၣ်. ဘျီဒီးလၢခံလီၤ ယ အဝဲဒၣ် ပှၤပျဲထီၣ်အံၤ အဝဲပ့ၢ်ဆၢတၢ်မၤလိ ဘျီယထီၣ်ဒီး ထီၣ်ဘျီတုၤလၢ ပှၤကၠိပျၢ်ကၠိစးထီၣ်လီၤလၢခံလီၤ, ယၤဒ်လဲၣ်ဒ်လဲၣ် ဒ်ဆၢတဲာ်ယကမၤလီၤ. ဘျီန့ၣ် ယဃ့ခွဲး ယဃ့ခွဲးလီၤ ကွဲးန့ၢ်ခွဲးလဲၤမၤစၢၤနၤ, ဘျီ ယဟံးလီၤခွဲးလဲၤမၤလၢယတ့ ဟ့ၣ်ဂံၢ်ဟ့ၣ်ဘါသုလၢ အဝဲအံၤ ပတဲလိၤမိၢ်တၢ်မ့ၢ်ဘၣ်, အနီၢ်ကီၢ်လီၤ. ဒဲလီၤတၢ်ဟးဃၢၤမ့ၢ်လွဲနၤန့ၣ် ဒဲလီၤဟီၣ်ခိၣ်ဖျၢၣ်တလွဲဘၣ်. အဃိန့ၣ် မၤမ့ၢ်ထံဆး မ့ၢ် okay န့ၣ် အဝဲန့ၣ် တၢ်အရ့ဒိၣ်န့ၣ် လၢသုနီၢ်ကစၢ်နီၤ, သုနီၢ်ကစၢ် သုတၢ်ဆၢတဲာ်ဒ်သိးမူကီၢ်တဲန့ၣ် ဖီတၢၣ်သ့ၣ်တဖၣ်န့ၣ် ယဲလၢညါန့ၣ် ယနီၢ်ဆံးခါန့ၣ် ယသးစဲလၢသုး ပတနၤလဲၣ် လၢယအိၣ် 12 နံၣ်ခါန့ၣ် အဝဲန့ၣ် ယအိၣ်ကၠိဆၢကတီၢ်န့ၣ် ယလဲၤကဲသုး ယလဲၤပိာ်ဘၣ်ခံ, လဲၤကဲသုးလၢပှၢ်ပူၤန့ၣ်, လဲၤကဲသုးလၢပှၢ်ပူၤလဲၤပိာ်ဘၣ်ခံ, ဘျီန့ၣ်လၢခံလီၤ ယကၠီနၤ ယကၠီနၤနီၢ်ဒိၣ်လံဖဲန့ၣ် အဝဲလဲၤအိၣ်က့ၤယၤ, လဲၤအိၣ်က့ၤယၤန့ၣ် ဖဲန့ၣ်ခါန့ၣ် ယလဲၤပိာ်ဘၣ်ခံဘျီန့ၣ် ယၤဂၤန့ၣ်ထီနီၣ်န့ၢ်ယၤ ဘျီန့ၣ် ယသးန့ၣ်စဲလၢသုးလီၤ, ယကကဲထီၣ်သုးခိလီၤ, အဝဲန့ၣ် ယမၤတၢ်လၢယပှၤကလုာ်အဂီၢ်လီၤ. ဘျီလၢခံဘျီန့ၣ် အဝဲန့ၣ် ဖဲန့ၣ်ခါန့ၣ် ပတဲတဆၢကတီၢ်တဘၣ်ဒံးဘၣ်, ဘျီလဲၤအိၣ်က့ၤယၤ, လဲၤအိၣ်ဘျီယဟဲက့ၤ, ယဟဲက့ၤနာ်ယသးပှံၢ်တၢ်တၢ်လဲၤပူၤဖဲန့ၣ်ခါ, ဘျီန့ၣ် ပမိၢ်ပပၢ်ထံၣ်ဝဲလၢပဘၣ်အိၣ်တကၠိဒံးန့ၣ်ဧါ, လဲၤလၢခံဘျီပထီၣ်က့ၤကၠိ, ဒီးဖဲန့ၣ်ဆၢကတီၢ် ဖဲယဟဲက့ၤပူၤန့ၣ် ယတကိးန့ၣ် ညီနုၢ်ဒီးယၤအိၣ်ခံဂၤ, အဝဲဒၣ်ပကိးလၢထိၣ်ညါဒၢတဂၤ, အဝဲတဂၤန့ၣ် အိၣ်လၢထံဘၢခရၣ် ဘျီန့ၣ် အဒိနီၣ်မ့ၢ်ယၤမး, အဝဲဒိနီၣ်မ့ၢ်ယၤ, အဝဲ ဒ်သ့ကဲသုးလံမးခံဂၤန့ၣ်, နာ်က့ အသးစၢ်ယံၤလီၤ, အကအိၣ် 16 နံၣ်, အဝဲဒၣ်ဒ်ကအိၣ် 17 နံၣ်ထဲန့ၣ်ယံၤလီၤ, န့ၣ်ပဟးပိာ်ပိာ်လိာ်ခံမးမးလီၤ, ပိာ်မုၣ်ဂီၤပလဲၤတဲာ်က့ၤ, ပဟးပိာ်လိာ်ခံ, အန့ၣ်ဖဲယဟဲက့ၤပူၤ, ဒီးဂီၤခီဒီးအဝဲန့ၣ် ပယီၤခးန့ၣ် သံခံဂၤလၢၤဘၣ်တၢ်ခံဂၤန့ၣ်, အဃိန့ၣ် တၢ်အဝဲန့ၣ် ပဘူၣ်ပတီၢ်န့ၣ် ပတသ့ၣ်ညါလီၤပသးဘၣ်မးနီၤ, အဃိန့ၣ် ယဲန့ၣ် မ့ၢ်တဲလိၤလိၤန့ၣ် ဖဲယသးစဲအိၣ်လၢသုးဖဲန့ၣ်ဆၢကတီၢ်န့ၣ် ခွဲးယာ်မ့ၢ်တတုၤလၢ ယကဘၣ်ကဲထီၣ်ခိၣ်နၢ်, ဒီးတုၤလၢယအိၣ်မူတုၤခဲဘၣ်န့ၣ် အန့ၣ်ဖဲယကျါန့ၣ် ယပာ်ကွံာ်လံမး, ဖဲပှၤသံကျါန့ၣ် ယပာ်ကွံာ်လံမး. အဃိန့ၣ် ခီဖျိလၢ ပတၢ်ခွဲးတၢ်ယာ် ပတၢ်မညိၣ်လၢ အဝဲပဘူၣ်ပတီၢ် လၢပကြၢးန့ၢ် ဒီးပကြၢးမၤဘၣ်ပပှၤကလုာ်တၢ်မၤန့ၣ် ခဲအံၤလၢပတဲလၢပအိၣ်ဆၢထၢၣ်ဘၣ်ဒံး ဒီးပမၤဘၣ်တၢ်ဒံး. အဃိန့ၣ် အဲၣ်ဒိးဟ့ၣ်သု တၢ်အဒိသ့ၣ်တဖၣ်မးနီၤ, တၢ်အဒိသ့ၣ်တဖၣ်ဖုၣ်ကိာ်လၢကၠါသိးမူကိာ်န့ၣ်မးနီၤ. အဃိန့ၣ်ဒီး သုမ့ၢ်ပှၤအရ့ဒိၣ်ဒ်လဲၣ်န့ၣ် အဝဲန့ၣ် သုမ့ၢ်ဒ်သိး ပမ့ၢ်တဲဃီသွါနီၤ, ဃီသွါန့ၣ် ပဘၣ်ထီၣ်နီၤ, ခဲန့ၣ် သုမ့ၢ်တၢ်အဒိလၢဃီသွါလီၤ. ဒီးဒ်န့ၣ်အသိးန့ၣ် သုမ့ၢ်စ့ၢ်ကီး မုၢ်တဘ့ၣ်လၢမုၢ်ဝါထီၣ် အဃိန့ၣ် တၢ်ခါန့ၣ်န့ၣ် အဃိန့ၣ် မုၢ်တဘ့ၣ်လၢမုၢ်ဝါထီၣ်န့ၣ် ဃီသွါန့ၣ် သုကဘၣ်ထီၣ်ဝဲတပတီၢ် တပတီၢ် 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 ကတုၤလၢ အဝဲန့ၣ် ပတဲ မ့မ့ၢ်ကၠိပူၤဒီးကတုၤလၢကၠိပူၤ အဝဲန့ၣ် သုကဘၣ်ထီၣ် အဝဲန့ၣ် ဃီသွါ ဒီးဒ်န့ၣ်အသိးန့ၣ် ဒ်သုမ့ၢ်တၢ်အဒိဒ်မုၢ်တဘ့ၣ်အသိးန့ၣ် ပှၤဟီၣ်ခိၣ်ဖိန့ၣ် တၢ်အိၣ်မူန့ၣ် အဝဲလဲၤတရံးသးလီၤ, လဲၤတရံးသးဒ်မုၢ်လီၤ. မုၢ်န့ၣ် ထီၣ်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 တုၤလၢ အဖးဖီတုၤလၢအထူၣ်, အမုၢ်မ့ၢ်ထူၣ်လီၤန့ၣ် တုၤလၢအဝဲဒၣ် အမ့ၢ်လီၤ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  သ့ၣ်လီၤန့ၣ် တုၤလၢမုၢ်ဟါ. အဃိန့ၣ် ပှၤကညီန့ၣ် တၢ်အိၣ်မူလဲၤတရံးသးယါနီၤ. အဃိန့ၣ် သုပာ်သးပာ်သးတဲတဘၣ်ဘၣ်နီၤ. အဃိန့ၣ် ပမ့ၢ်ပာ်သးန့ၣ် ပတၢ်အိၣ်မူန့ၣ် အဒ်န့ၣ်လီၤမးနီၤ. အဝဲန့ၣ် ဖဲသုခဲဒုးဃီသွါ ဒ်သုမ့ၢ်ဝဲဒၣ်တၢ် သုကဲဝဲဒၣ်ဃီသွါလၢ သုကဘၣ်ထီၣ်နီၤ, လၢသုကဲဝဲဒၣ်မုၢ်နီၤ, ပအဲၣ်ဒိးဒိလီၤယါမးနီၤ, တၢ်လၢအဂုၤအဂၤန့ၣ် အိၣ်ဒံးဒီဒူၣ်ဒီထၢဒံး ပအဲၣ်ဒိးဒိလီၤယါန့ၣ်, အဃိန့ၣ် သုမ့ၢ်ပှၤလၢအရ့ဒိၣ် ခဲန့ၣ် သုအိၣ်လၢတၢ်မၤလိဖၢနီၤ, ယတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် အဝဲန့ၣ် တနီၤကျါန့ၣ် ပအိၣ်ဒီးတၢ်ရဲၣ်တၢ်ကျဲၤ, ကဲ ယမ့ၢ်ဒိၣ်ထီၣ်န့ၣ် ယကကဲကၠိသရၣ်မုၣ်, ယမ့ၢ်ဒိၣ်ထီၣ်န့ၣ် ယကကဲတုၤခိၣ်, ယမ့ၢ်ဒိၣ်ထီၣ်န့ၣ် ယကကဲ အဝဲဒၣ် ပတဲ မၤတၢ်လၢ ပၢပြးအဒိန့ၣ် အိၣ်တဆီဆီလီၤ. ယဒိၣ်ထီၣ်ယကကဲမၤတၢ်လၢဒူသဝီ, နတၢ်ခဲလၢာ်န့ၣ် နမ့ၢ်ဒၣ်အရ့ဒိၣ်သပှၢ်လီၤ. အရ့ဒိၣ်လၢ ပှၤသူၣ်ကၢ်သးဘီလီၤ. ဒ်န့ၣ်အသိးန့ၣ် ဖဲစိၤဆၢကတီၢ်ခဲအံၤန့ၣ် သုမ့ၢ်ပှၤမၤလိတၢ်ဖိအဆၢကတီၢ်န့ၣ် ဘၣ်သ့ၣ်သ့ၣ်သုကထံၣ်တၢ်, သုကကွၢ်တၢ်, ကဖျါ, ပှၤနီၢ်ကျါန့ၣ် ကဖျါလီၤဘီလီၤမုၢ်, ပှၤနီၢ်ကျါန့ၣ် ကဖျါလၢမၤတၢ်ဝဲန့ၣ် အဝဲဖျဲးမး, အိၣ်ဒီးမံၤအိၣ်ဒီးသၣ်မး, အဝဲအဃိန့ၣ် သုကထံၣ်ဘၣ်ဖဲန့ၣ် အဒိပှၤတနီၤန့ၣ် ကဒုးတၢ်န့ၣ် အမံၤကဟူဝဲကအိၣ်ဝဲ, တနီၤန့ၣ် အဝဲန့ၣ်လၢပတဲဒူသဝီပူၤ, တနီၤန့ၣ်လၢကၠိကီၢ်တၢ်မၤ, အဝဲန့ၣ် သုကထံၣ်ဘၣ်ဖဲန့ၣ်, သုကထံၣ်ဘၣ်န့ၣ် ဟးပှၤဝဲမၤတၢ်ထံဆးလီၤ ကနးလီၤ, အဝဲန့ၣ် သုကထံၣ်ဘၣ်ဖဲန့ၣ် ဘၣ်သ့ၣ်သ့ၣ် ဖဲန့ၣ်ဆၢကတီၢ်န့ၣ် ဒ်သုမ့ၢ်ပှၤမၤလိတၢ်ဆၢကတီၢ်န့ၣ် တၢ်ဆၢကတီၢ်တဘၣ်လၢ သုစိၤဆၢကတီၢ်လၢ အဝဲဒၣ် ပတဲလၢကဘၣ်မၤဒံးတၢ်ဘၣ်န့ၣ် ဖဲန့ၣ်ဆၢကတီၢ်န့ၣ် ဒ်သုတၢ်ပညိၣ်ယါသိးမူကိးတဲတၢ်ပညိၣ်န့ၣ် ကလၢပှဲၤထီၣ်အဂီၢ်နီၤ, သုကကွၢ်လိန့ၢ်ဒၣ် ပတဲ ပှၤဝဲန့ၣ် ဒုးတၢ်မံၤဟူမ့ၢ်ဂ့ၤ, ပှၤဝဲန့ၣ်မၤဒိၣ်ထီၣ်ထီထီၣ်တၢ်မ့ၢ်ဂ့ၤ, ပှၤဝဲန့ၣ်ဖျဲးမ့ၢ်ဂ့ၤ, အမံၤဒိၣ်မ့ၢ်ဂ့ၤ, ပဒုးတၢ်လဲၤလၢပှၤမံၤဒိၣ်လၢဟီၣ်ခိၣ်ချၢခံန့ၣ် အိၣ်ဒီဒူၣ်လီၤညါ, အိၣ်ဒီဒူၣ်လီၤ. ပဒၣ်လၢကျိၣ်စ့ဂ့ၢ်ဝီမနုၤသ့ၣ်ဂ့ၤ, လၢအတထ့သ့ၣ်ဂ့ၤ, ပှၤဒူၣ်န့ၣ် အတၢ်ကျဲးစၢးခဲလၢာ်လီၤမး. ပဒုးတၢ်လဲၤလၢ ပတဲအါတက့ၢ်ပှၤလၢအမံၤဒိၣ်နီၤ, အမံၤဒိၣ်လၢ အဝဲအဖျဲးနီၤ, အဖျဲးလၢအဝဲဒၣ် တၢ်ပတဲတခါတခါန့ၣ် အဝဲန့ၣ် အဟဲပၢၢ်ထီၣ်ကျိၤကျဲယါန့ၣ် ဟဲပၢၢ်ထီၣ်ကျိၤကျဲခဲလၢာ်န့ၣ်လၢ အဝဲဒၣ်အကဘၣ်လဲၤခီဖျိတၢ်ကီတၢ်ခဲဒီး အကဘၣ်ထဲးဂံၢ်ထဲးဘါခဲလၢာ်လီၤ. ဒီးအိၣ်ဒီးတၢ်မညိၣ်အဃီသွါ အိၣ်ဒီးဖီတၢၣ်ခဲလၢာ်လီၤမး. အဝဲန့ၣ်တမ့ၢ်လၢ အဝဲန့ၣ် ပတဲလၢ အဲၣ်အိၣ်ဖျဲၣ်လီၤ ဒီးကဲထီၣ်အမိၢ်ပၢ်လၢပှဲၤအဃိ အမံၤဒိၣ်ထီၣ် အဝဲဒၣ် အတၢ်အိၣ်ပာ်ဒီးအဖံဖုပာ်ဃာ်န့ၢ်အီၤတၢ်လၢလၢပှဲၤပှဲၤအဃိ အမံၤဒိၣ်ထီၣ် လ့ၤတက့ၤတမ့ၢ်ဒ်န့ၣ်လီၤ. အဃိန့ၣ် ယထံၣ်လၢ Ronaldo အဝဲဒၣ် အဝဲဒၣ်အတၢ်စံၣ်စိၤနီၤ, အတၢ်စံၣ်စိၤလီၤ အဝဲပာ်ဒိလီၤဝဲအဂီၤ အိၣ်ဝဲဒၣ် ခံဘ့ၣ်နီၤ လၢဆၢကတီၢ်ခဲအံၤ, ဒီးလၢဆၢကတီၢ်အပူၤကွံာ်န့ၣ် လၢအအိၣ်ဝဲဒၣ် 10, ဖဲန့ၣ်ခါယဆိကမိၣ်ဒုးကအိၣ် 12 နံၣ် 14 နံၣ် ကိၢ်ဃီမ့ၢ်နၤဒီးနီၤ, အဝဲမ့ၢ်ပှၤမၤလိတၢ်ဖိလီၤမး. နမ့ၢ်ကွၢ်လၢအဂီၤခံဘ့ၣ်န့ၣ် အဝဲန့ၣ် နထိၣ်သတြီၤန့ၣ် အဝဲန့ၣ် ဖဲအဝဲဒၣ် အဝဲဒၣ်အနီၢ်ဆံးဂၤန့ၣ် နကွၢ်န့ၣ် အဝဲဒၣ်အဖှီၣ်အနးမးနီၤ, အအိၣ်ဖှီၣ်အိၣ်နးလီၤ. ဒီးတုၤလၢအခဲအံၤဘျီန့ၣ် အိၣ်စ့တဖၣ်န့ၣ်လၢ billion နီၤ, လၢ billion န့ၣ် ပတဲအဂ့ၢ်တဖၣ် လၢ billion တီၢ်ညါ အဝဲန့ၣ်စ့ dollar န့ၣ်, အဃိန့ၣ်တၢ်သ့ၣ်တဖၣ်န့ၣ် အဝဲန့ၣ်ကဲထီၣ်ဝဲတၢ်ဒိတၢ်တဲာ် ပမ့ၢ်က့ၤကွၢ်ထံမးနီၤ. ဒီးဒ်န့ၣ်အသိးန့ၣ် အဝဲန့ၣ် သ့ၣ်ခိၣ်လၢအဒိၣ်ကတၢၢ် အဝဲ လၢ ဟီၣ်ခိၣ်ဒီဖျၢၣ်ခဲအံၤန့ၣ် အဝဲန့ၣ်ပတဲ လၢတရူးကီၢ်ပူၤန့ၣ် ဒ်န့ၣ်စ့ၢ်ကီးလီၤ. လၢညါန့ၣ် အဖှီၣ်အယာ် အဝဲဒၣ် သ့ၣ်ကွၢ်န့ၣ် ယကွၢ်မံၤတဘၣ်လၢၤဘၣ်. အဝဲန့ၣ် အဒိၣ်ဒၣ်လီၤပံၤလိဝါလီၤ သုထံၣ်ဧါ. သ့ၣ်ခိၣ်တဂၤန့ၣ် အဃိန့ၣ် နကွၢ်အတၢ်ဂီၤလၢညါန့ၣ် အဝဲန့ၣ် အဒိလီၤဝဲဖဲအနီၢ်ဆံးဆံး အကဲပှၤဖှီၣ်ဖိလီၤမး. တုၤလၢခဲန့ၣ် အစ့န့ၣ် အဝဲန့ၣ် ပတဲလၢတရူးကီၢ်ပူၤန့ၣ် အါလၢာ်ကတၢၢ်မး. အဃိန့ၣ် ပထံၣ်တၢ်ဒိဖဲန့ၣ်မးနီၤ. အဃိန့ၣ် သုဝဲသ့ၣ်နာ်က့န့ၣ် အဝဲန့ၣ် ဘၣ်သ့ၣ်သ့ၣ် လီၤထံၣ်လီၤဆဲး, အဝဲန့ၣ်မုၢ်တနံၤန့ၣ် သုကမ့ၢ်ပှၤဒ်န့ၣ်န့ၣ် ကအိၣ်ဒီဒူၣ်လီၤ. ဖဲန့ၣ်ဆၢကတီၢ်န့ၣ် ပှၤလၢအကူ ယအဲၣ်ဒိးတဲနီၤ, ယအဲၣ်ဒိးတဲနီၤ, အဝဲပှၤကူၣ်ဘၣ်ကူၣ်သ့တဲဝဲလၢ ပှၤလၢအကူၣ်ဘၣ်ကူၣ်သ့ အဖျဲးလံလီၤန့ၣ် အဖျဲးအိၣ်ထီၣ်လၢဟီၣ်ခိၣ်ချၢလံလီၤန့ၣ် အဝဲန့ၣ်ဒ်န့ၣ်အသိးန့ၣ် ပှၤလၢအကူၣ်ဘၣ်ကူၣ်သ့ကအိၣ်အါနီၢ်မ့ၢ်အီၤ ဒီးကဖျဲးအါနီၢ်မ့ၢ်အီၤန့ၣ် အဝဲန့ၣ်ဟဲပၢၢ်ထီၣ်ကွ့ၢ်ကွ့ၢ်လီၤ. အဃိန့ၣ် ကၢ်သိးခဲနီၤ ပဟ့ၣ်အဒိ ခဲန့ၣ် ဘၣ်သ့ၣ်သ့ၣ်ပှၤကနၣ် ပဝဲပမၤ ပမၤတၢ်နီၤ ပမၤတၢ်ပဒုးတၢ်မ့ၢ်ဂ့ၤ တၢ်ဂုၤထီၣ်သီထီၣ်မ့ၢ်ပမၤ အဒိဒ်သိးတၢ်သူၣ်ထီၣ်ဘှီထီၣ်ဒ်သိးကျဲအပူၤ အဝဲန့ၣ် ဒ်သိးတၢ်ဒုးတၢ်ယၤမနုၤသ့ၣ်န့ၣ် ပမ့ၢ်တဲလိၤလိၤန့ၣ် ဝဲပဒုးတၢ်န့ၣ် ပမံၤအိၣ်ယံၤမးနီၤ ပမံၤအိၣ်ယံၤ နတမ့ၢ်လၢ နမံၤအိၣ်နာ်က့န့ၣ် ပတဲလၢကီၢ်ပယီၤဒီဘ့ၣ်န့ၣ် အဝဲန့ၣ် ဘၣ်သ့ၣ်သ့ၣ်ပှၤကသ့ၣ်ညါပှၤဒီဒူၣ်လီၤ တကးဘၣ်လၢဟီၣ်ခိၣ်ဒီဖျၢၣ်ပှၤသ့ၣ်ညါဘၣ် နာ်က့န့ၣ် ပှၤလၢအကဖျဲးဒိၣ်နီၢ်မ့ၢ်ပှၤ ဆူညါန့ၣ် အမံၤဟူသၣ်ကဖျါအါနီၢ်မ့ၢ်ပှၤန့ၣ် ခဲန့ၣ်ကဲ ယကဲသုးက့ဒုးယၤခိၣ်နီၤ လၢသုးက့ယဲၢ် ခါဆူညါန့ၣ် ခိၣ်နၢ်လၢပတဲလၢ ကကဲသုးက့ဒုးယၤခိၣ် ကဖျဲးအါနီၢ်မ့ၢ်သုးက့ဒုးယၤခိၣ်မ့ၢ်ဂ့ၤ ကကဲသုးက့ခိၣ်မ့ၢ်ဂ့ၤ ဒီးကကဲသုးခိၣ်ကျၢၢ်မ့ၢ်ဂ့ၤ အဝဲန့ၣ် အိၣ်လၢသုကျါလီၤ မ့ၢ်သုလီၤ. သုနၢ်ပၢၢ် ဒိအံၤန့ၣ် ဖျါလၢ ပတဲ ပတသ့ၣ်ညါတၢ်နီတမံၤဘၣ်မးနီၤ လၢခံဘျီန့ၣ် အဝဲန့ၣ် ပတၢ်ပညိၣ်မ့ၢ်ဂ့ၤ တုၤလၢ အဝဲဒၣ် ပတဲပသူးသ့ၣ်လၤကပီၤ ပကံၢ်ပကၠီသ့ၣ်တဖၣ်မးနီၤ အဝဲန့ၣ်ကြၢးလၢ အဝဲပတဲ ပကကဲထီၣ်ခိၣ်နၢ်မ့ၢ်ဂ့ၤ ပကဲထီၣ်ပှၤလၢလုၢ်ဒိၣ်ပှ့ၤဒိၣ်မ့ၢ်ဂ့ၤ ပတကဲထီၣ်လၢၤဘၣ် ပတၢ်ကတၢၢ်ဝံၤလီၤ. ကဲအတီၤဆံဝံၤ ဘၣ်သ့ၣ်သ့ၣ်ကတၢၢ်ကအိၣ်တနီၤ ကိးတီၤတဖျိဘၣ် ကတၢၢ်ကအိၣ်နီၤ တီၤဆံလၢ အိၣ်ကၠိဝံၤ ကၠိပျၢ် ပတဲအိၣ်မျိုးမျိုးမး လဲၤကဒံလဲၤကဒါ သူတၢ်မူၤတၢ်ဘှီးဟးဂီၤဟံး မါဟံး ဝါ ပတဲအိၣ်မျိုးမျိုးမး နာ်က့အဲၣ်ဒိးတဲလၢကၢ်သိးသုန့ၣ် အဝဲန့ၣ် ပဟ့ၣ်သု ယတဲကွ့ၢ်ကွ့ၢ်ဒီး ယဟ့ၣ်အဒိကွ့ၢ်ကွ့ၢ်လီၤမးနီၤ အဃိန့ၣ် ယဟ့ၣ်ယဒိလီၤသး တမ့ၢ်လၢယတဲဂ့ၤလီၤသးမ့ၢ်ဘၣ်မး တၢ်လၢမၤသးလၢအမ့ၢ်တီလီၤ အဝဲန့ၣ်လၢ ယတၢ်အိၣ်မူပူၤမးနီၤ အဃိန့ၣ် ပှၤတနီၤကျါဒ်ဘၣ်သ့ၣ်သ့ၣ် ယတၢ်အိၣ်မူန့ၣ် မ့ၢ်တဲထီဒါ တဒူၣ်တီၢ်ညါ သုးရ့ၣ်န့ၣ် တၢ်ကၠိၣ်န့ၣ် ယပာ်လၢတၢ်မၤလိလီၤ အဝဲတၢ်ခဲလၢာ်န့ၣ် ပမၤခီခီ ပမၤလိခီခီ ပမၤလဲၤကီဖျိခီခီ အဝဲန့ၣ်လၢသုသိးသုကျါနာ်က့န့ၣ် ယနာ်သပှၢ်တၢၢ်လၢ အဝဲဒၣ် သုကမ့ၢ်ပှၤဒ်န့ၣ်လီၤ. ဒီးအဂၤထံၣ်န့ၣ် ယအဲၣ်ဒိးတဲလၢအဝဲဒၣ် တၢ်ပာ်လုၢ်ပာ်ပှ့ၤနီၤ, တၢ်ပာ်လုၢ်ပာ်ပှ့ၤန့ၣ် အဝဲကျဲးထၢယၤသမူဝဲတဲလီၤ. အဃိန့ၣ် တၢ်ပာ်လုၢ်ပာ်ပှ့ၤန့ၣ် ကၢ်သိးလၢပမိၢ်ပပၢ်မ့ၢ်ဂ့ၤ ကၢ်သိးလၢပသရၣ်မ့ၢ်ဂ့ၤ, ပထံၣ်ဘၣ်လၢခဲအံၤန့ၣ် ကၢ်သိးသရၣ် သရၣ်မုၣ်သ့ၣ်တဖၣ်န့ၣ် နဃုဘၣ်ကီမး အဝဲန့ၣ် ဘၣ်မနုၤဃိလဲၣ်န့ၣ် လၢပတၢ်အိၣ်သးကပၤပၤန့ၣ် နမ့ၢ်ကွၢ်လၢ တၢ်ဘူးတၢ်လဲန့ၣ် တကြၢးကီကီဘၣ်မးနီၤ, တကြၢးကီကီဘၣ်. အဃိန့ၣ် ပသရၣ် သရၣ်မုၣ်သ့ၣ်တဖၣ်န့ၣ် ဟ့ၣ်လီၤသး. အဃိန့ၣ် ဒ်သိးပှၤသိၣ်လိတၢ်ကၢ်သိးကဲဝဲဒၣ် ပတဲသုးနာ်က့န့ၣ် သုးတၢ်သိၣ်လိသရၣ်ယိာ်န့ၣ် အဝဲန့ၣ် တမ့ၢ်တၢ်ပီၣ်လၢၤဘၣ်ဘၣ်မးနီၤ. ပှၤလၢအကဲသရၣ်န့ၣ် နဆိကမိၣ်သရၣ်ဒ် အဘီၣ်အညီလီၤမးနီၤ. ကၠိသရၣ် သရၣ်မုၣ်တညီဘၣ်အဃိန့ၣ် တနီၤကျါန့ၣ် အဝဲန့ၣ် ယနၢ်ဟူ ဒ်သိးယတခွါမုၣ်တဂၤ သိၣ်လိတၢ်ပှၢ် တဲ တၢ်ကမၣ်တဆံးန့ၣ် တဲတၢ်သိၣ်လိတၢ် ယတၢ်ဘၣ်လီၤ. ပှၤတဲဝဲ ဘၣ်ဖးလံာ်မး တဲဝဲ ဘၣ်ဖးလံာ် လီၤဆီဒၣ်တၢ်ဘၣ်ထီၣ်ကၠိယ့ၢ်ဘၣ်မး တၢ်ဘၣ်ဖးလံာ်တဲဝဲ. အဃိန့ၣ် ဆိကမိၣ်တနီၤကျါသရၣ်မုၣ်နာ်က့ ကဘၣ်ခီဖျိဝဲဒီဒူၣ်လီၤ ဒ်သိးအါမ့ၢ်ဒ် ယဆိကမိၣ်ဖဲအကျါဖဲနာ်က့. အဃိန့ၣ် တမ့ၢ်တၢ်အညီဘၣ်မး ယအဲၣ်ဒိးတဲနီၤ, တမ့ၢ်တၢ်ညီဘၣ်. အဃိန့ၣ် ဒ်ကၠိထီၣ်အသိးဒီး ပှၤကၠိဖိကၠိထီၣ်န့ၣ် နဘၣ်လဲၤထီၣ်ကၠိယ့ၢ်လီၤ. ကၠိမ့ၢ်ပျဲဒီးတဂၤရၣ်က့ဘၣ်. ဒီးဒ်သိးနသိၣ်လိအဖိသၣ်ကဘၣ်ဂီၢ်ဒီး အဝဲန့ၣ်ဟီဒီး ကဘၣ်ဃုနၢ်ပၢၢ်ဒီး ကဘၣ်မၤလိသ့အသးယ့ၢ်လီၤ. အဃိန့ၣ် သုဝဲန့ၣ် သုကပာ်လုၢ်ပာ်ပှ့ၤသုသရၣ်မး သရၣ်သရၣ်မုၣ်သ့ၣ်တဖၣ်န့ၣ်နီၤ. အဝဲအဃိန့ၣ် ဒ်ဘၣ်သ့ၣ်သ့ၣ်သုတတုၤလၢအလီၢ်ဒံးဘၣ်. သုမ့ၢ်တုၤလၢအလီၢ်ဒီးသုကသ့ၣ်ညါ, မ့ၢ်သ့ၣ်ညါ မ့ၢ်သ့ၣ်ညါဒီး ပလိၣ်ပလိတလီကီလၢစဲၤခံဘၣ်မးနီၤ. မ့ၢ်သ့ၣ်ညါန့ၣ်တလီကီဘၣ်. အဃိန့ၣ် ခဲအံၤသုဘၣ်ဆိကမိၣ်ဆိတၢ် ဒီးတၢ်ကူၣ်ဘၣ်ကူၣ်သ့လၢသုန့ၣ်ဒီးလၢသုရၣ်နီၤလီၤသု ဒီးဟ့ၣ်လီၤသးန့ၣ် အဃိန့ၣ် သုကဘၣ်ပာ်လုၢ်ပာ်ပှ့ၤ ဒီးဒိကနၣ် ပထံၣ်ဘၣ်ကၠိတနီၤကျါန့ၣ် အိၣ်မး အဝဲန့ၣ်သရၣ်တဲအီၤတၢ်န့ၣ် တကနၣ်ဘၣ်. အဝဲန့ၣ်တပာ်လုၢ်ပာ်ပှ့ၤသရၣ်ဘၣ်. ပတဲတၢ်ကၠိန့ၣ် အိၣ်မး ဆါတၢ်ပျးသရၣ် တဲအိၣ်မျိုးမျိုးမး. အဝဲန့ၣ် ပတဲတၢ်ကၠိန့ၣ်န့ၣ် တၢ်သးမံယါသိးယတဲမုၢ်န့ၣ် တၢ်သးမံန့ၣ် အဝဲတအိၣ်လၢအပူၤဘၣ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ် လၢလီၢ်ခံထံၣ်န့ၣ် သၢထံၣ်ထံၣ် ယအဲၣ်ဒိးတဲဒၣ်လီၢ်ခံထံၣ်လီၤ. အဝဲန့ၣ် ပဘၣ်အိၣ်ဒီးတၢ်နာ်ဒီးတၢ်မၤလီၤ. အဃိန့ၣ် ပဘၣ်အိၣ်ဒီးတၢ်နာ်ဒီးတၢ်မၤလီၤ. အဃိန့ၣ်ဒီး ဘၣ်မနုၤအဃိလဲၣ်န့ၣ် တၢ်နာ်န့ၣ်မ့ၢ်ဒၣ်တၢ်အရ့ဒိၣ်မးလီၤ. ဒ်သိးမုၢ်ကိးန့ၣ် သုပာ်လီၤသး သုအိၣ်ကၠိလံဘျီန့ၣ် သုကထီၣ်ကၠိဝံၤဘျီ ကၠိမ့ၢ်ပျၢ်, သုကၠိမ့ၢ်ဝံၤ သီဆံမ့ၢ်ဖျိန့ၣ် သုကအိၣ်ခီလီၤဧါ? အိၣ်ခီလီၤဘၣ်မ့ၢ်ဧါ. အဃိန့ၣ် ဒ်န့ၣ်အသိးန့ၣ် သုအိၣ်ဒီးတၢ်ပညိၣ်ဒ်သိးမုၢ်ကိး ယတဲလၢဖီခိၣ်သ့ၣ်တဖၣ်န့ၣ် သုအိၣ်မ့ၢ်ဧါ? သုမ့ၢ်အိၣ်န့ၣ် သုဘၣ်နာ်လီၤ. နမ့ၢ်တနာ်ဘၣ်န့ၣ် ကဲ, ယအိၣ်ကၠိ, ယဆိးက့ ယမၤတပ့ၢ်ဘၣ်, ယဖးလံာ်တပ့ၢ်ဘၣ်, ယမဲာ်ချံဂံၢ်ဘါစၢ်, ကဲ ယထီၣ်ကၠိတမုာ်လၢၤဘၣ်. ကဲဒီး ပတဲလၢကျဲဘိဘိမ့ၢ်နီၤ, တၢ်လ့ပစီကဘၣ်ဘၣ်. နာ်က့န့ၣ် ပမ့ၢ်တနာ်လီၤတံၢ်, ယအိၣ်တီၤဆံ, တုၤလၢယအိၣ်တီၤဆံဖျိ, ယထီၣ်ဝဲဒၣ်ယ့စံမ့ၢ်ဂ့ၤ, ယထီၣ်တီၤဒိၣ်တုၤကၠိမ့ၢ်ဂ့ၤ, ယကထီၣ်ဘိသ့တၢ်မ့ၢ်ဂ့ၤ, အဝဲန့ၣ် ပမ့ၢ်တအိၣ်ဒီးတၢ်နာ်လီၤတံၢ်လီၤဆဲးဘၣ်န့ၣ်, ကဲတနံၣ်ညါ ယအိၣ်ထံသၢလ့ကၠိလီၤ, ယအိၣ်တီၤဆံယမၤတုၤလၢဖျိလီၤ, ယအိၣ်ဃိးတီၤယကမၤတုၤလၢဖျိလီၤ, ယအိၣ်တီၤဆံယမၤတုၤလၢဖျိလီၤ. အဝဲန့ၣ် တၢ်နာ်လီၤသးမ့ၢ်တအိၣ်ဘၣ်န့ၣ် ဘၣ်သ့ၣ်သ့ၣ်န့ၣ် ကဒံကဒါဝဲသ့, ဘၣ်သ့ၣ်သ့ၣ်န့ၣ် တကုာ်တကျီ လၢကျဲဖးဖီ ဒ်သိးယတဲမုၢ်ကီၢ်ဖိသၣ်လၢအိၣ်ဒီးယၤသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်ညါန့ၣ် အိၣ်ဝဲသ့မး, သုတဘၣ်မၤသးတဂ့ၤမ့ၢ်နီၤ. အဃိန့ၣ် သုဘၣ်နာ်လီၤသုကစၢ်သး တၢ်ရ့ဒိၣ်နီၤ. အဘျီန့ၣ် သုဘၣ်နာ်န့ၢ်ဝဲဒၣ် သုသရၣ် သရၣ်မုၣ်သ့ၣ်တဖၣ်, သုနၢ်ပၢၢ် နၢ်ပၢၢ်နီၤ. ဘျီန့ၣ် သုကဘၣ်နာ်န့ၢ်ဝဲဒၣ် သုမိၢ်သုပၢ်လၢ အကွၢ်လုၢ်ဒိၣ်ထီၣ်သုလၢ အဝဲဒၣ် အမုၢ်လၢ်သုလၢမုၢ်တနံၤသုကကဲထီၣ်ပှၤလုၢ်ဒိၣ်ပှ့ၤဒိၣ်န့ၣ် အဝဲန့ၣ်သုကဘၣ်နာ် ဘျီန့ၣ် တၢ်အရ့ဒိၣ်လၢကထံၣ်န့ၣ် သုဘၣ်နာ်ဝဲဒၣ် တၢ်ဘူၣ်တၢ်ဘါလၢသုဘါအီၤန့ၣ်, သုမ့မ့ၢ်ပှၤခရံာ်ဖိန့ၣ် နာ်တုၤလီၤထီၣ်ဘၣ်, သုမ့မ့ၢ်ပှၤဘါသီခါဖိန့ၣ် နာ်တုၤလီၤထီၣ်ဘၣ်, သုမ့မ့ၢ်အရၤစံန့ၣ် နာ်တုၤလီၤထီၣ်ဘၣ်. အဝဲန့ၣ်မ့ၢ်တၢ်အရ့ဒိၣ်ဒိၣ်မး. အဃိန့ၣ် ပမၤတၢ်တမံၤန့ၣ် တၢ်နာ်မ့ၢ်တအိၣ်ဂၢၢ်ကျၢၤတပၤန့ၣ် လ့ၤတက့ၤနမၤတၢ်သ့န့ၣ်ဘၣ်. အဝဲန့ၣ် ပမ့ၢ်တဲန့ၣ် တၢ်ခီဖျိနီၢ်ကီၢ်လီၤ. အဝဲန့ၣ် တၢ်ခီဖျိနီၢ်ကီၢ်လၢပခီဖျိဘၣ်လီၤနီၤ. ဒ်န့ၣ်အသိးန့ၣ် အိၣ်ဒီးတၢ်မၤ, နနာ်လံ နမ့ၢ်တမၤဘၣ်န့ၣ် အိၣ်လီၤနနာ်လီၤန့ၣ် နမ့ၢ်တမၤဘၣ် နမ့ၢ်တကျဲးစၢးဘၣ် နမ့ၢ်တဖးလံာ်ဘၣ် မ့ၢ်ဧါ. အဝဲန့ၣ်ကဲထီၣ်သ့ဘၣ်. ယနာ်ယကဖျိဒီးနာ်လီၤယၤန့ၣ်ဒီး မ့ၢ်တဖးလံာ်ဒီး နဖျိသ့ဝဲလဲၣ် မ့ၢ်ဧါ. ဒီးဒ်န့ၣ်အသိးလီၤ အဝဲန့ၣ် လၢတၢ်ကိးမံၤဒဲး အိၣ်ဒီးတၢ်ဒ်သိးတၢ်ဃ့န့ၢ်တၢ်လၢကစၢ်ယွၤန့ၣ် ပမ့ၢ်တမၤဘၣ် ပမ့ၢ်တဃ့ဘၣ်န့ၣ် အဝဲန့ၣ်တန့ၢ်ဘၣ်. ခီဖျိန့ၣ် ယအဲၣ်ဒိးတဲန့ၣ် ပဘၣ်အိၣ်ဒီးတၢ်မၤဒီးတၢ်နာ်နီၤ. အဝဲန့ၣ် ယအဲၣ်ဒိးတဲဝဲတၢ်ဂ့ၢ်ပှဲၤန့ၣ်လီၤ. အဃိန့ၣ်ဒီးခဲအံၤဒီး ယပာ်ဂံၢ်ပာ်ဘါသု, ယနာ်န့ၢ်သု, ယပာ်လုၢ်ပာ်ပှ့ၤသု, ပာ်ဖၢလၢသး, သုမ့ၢ်ဝဲဒၣ်သသွဲၣ်သီ, မုၢ်တနံၤသုကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်, သုကဲထီၣ်ပှၤလုၢ်ဒိၣ်ပှ့ၤဒိၣ်နီၤ, လၢပပှ့ၤလၢထူလၢစ့တန့ၢ်ဘၣ်, ပစ့မ့ၢ်အိၣ်နာ်က့ ပှဲၤတဲသွ့မ့ၢ်ဂ့ၤ ပှဲၤတ့ၢ်တၢ်မ့ၢ်ဂ့ၤ, ပပှ့ၤတသ့ဘၣ်, ပပှ့ၤတန့ၢ်ဘၣ်. အဃိန့ၣ် တၢ်အရ့ဒိၣ်န့ၣ် အိၣ်လၢသုလိၤ အိၣ်လၢသုပူၤလီၤ. သုဘၣ်ပာ်လုၢ်ပာ်ပှ့ၤလီၤသုသး, သုဘၣ်နာ်န့ၢ်လီၤသုသး, ဒ်သိးယတဲမုၢ်ကိးသ့ၣ်တဖၣ်န့ၣ်, မုၢ်တနံၤန့ၣ် ပမ့ၢ်မၤလၢဒဲဝ့ၢ်ဒဲဝီၤလၢတၢ်ဃီပမ့ၢ်လၢနာ်က့ ဒ်သိးယတဲအီၤ ဒဲလီၤဟီၣ်ခိၣ်ဖျၢၣ်တလၢဘၣ်. အဃိန့ၣ် အဝဲန့ၣ် လၢဟါတရီဝဲန့ၣ် စံးဘျုးနၤ, ပာ်လုၢ်ပာ်ပှ့ၤနၤ, ပာ်လုၢ်ပာ်ပှ့ၤသု မုၢ်မုၢ်ခွါခွါ, အဝဲနာ်န့ၢ်သုလၢလၢပှဲၤပှဲၤလီၤ. နာ်က့ဒီးဒွးတၢ်ဆၢကတီၢ်ခွဲးယာ်မ့ၢ်ဂ့ၤန့ၣ်န့ၣ် ပကထံၣ်လိာ်ဒံးသးဒံး ခဲအံၤဒီး ပထံၣ်လိာ်သးလၢကရီကဒါ ဒီးတၢ်ရဲၣ်တၢ်ကျဲၤနာ်က့ဒီးမ့ၢ်ဒၣ်ဘျဲလီၤ. ပထံၣ်လိာ်သးလီၤ. ပမၤသ့ၣ်ညါ ပမၤနၢ်ပၢၢ်အါထီၣ်သး, မၤနၢ်ပၢၢ်လိာ်အါထီၣ်သး, အဃိန့ၣ်ဒီး ပမ့တမ့ၢ်တၢ်စံးတၢ်ကတိၤလၢကဲထီၣ်တၢ်ဂံၢ်တၢ်ဘါဒိၣ်ဒိၣ်, မ့တမ့ၢ်တၢ်စံးတၢ်ကတိၤလၢ လီၤသူၣ်မံသးမုာ်ဘၣ်ဆူညါန့ၣ် တၢ်လၢအရ့ဒိၣ်န့ၣ် လၢပကသ့ၣ်ညါလိာ်သး ပပာ်ဖှိၣ်မၤသကိးတၢ် ဒီးဆူညါန့ၣ် ပှၤစိၤလဲၤပှၤစိၤဟဲ, သုမ့ၢ်ပှၤလၢလုၢ်ဒိၣ်ပှ့ၤဒိၣ်ဒီးထီၣ်ကစိၤလိာ်သးဒီးအါန့ၣ်န့ၣ် အလီၢ်အိၣ်သပှၢ်တၢၢ်လီၤလၢ ကျိမ့ၢ်ဂ့ၤ, သုဝဲပှၤကၠိဖိဘၣ်မ့ၢ်ဂ့ၤဒီး ပတဲလၢတၢ်သူၣ်ထီၣ်မ့ၢ်ဂ့ၤ တၢ်လီၢ်တၢ်ကျဲမ့ၢ်ဂ့ၤ, အဝဲန့ၣ် အလီၢ်အိၣ်သပှၢ်တၢၢ် အရ့ဒိၣ်အိၣ်သပှၢ်တၢၢ်ဒီး ပဝဲနာ်က့ ပမၤနၢ်ပၢၢ်သး, အဃိန့ၣ် ပတုၤလၢတၢ်လီၢ်ဝဲအံၤ လၢဆၢကတီၢ်ဝဲအံၤ, ဒီးယတၢ်တစှၤန့ၣ် ကအဲၣ်ဒိးတဲဘၣ်စဲးပှဲၤလီၤ တၢ်ဘျုးလီၤ.